ကဲနၤလၢအဂ့ၤကိးဂၤဒဲးလီၤ. တနၤညါအံၤ ထံၣ်ဘၣ်ဒီး တံၤသကိး အါဒံအါဂၤ ဒီပုၢ်ဒီဝဲၢ်မုၢ်အဖါတံၢ်သရၣ်သမါ ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ လၢ Facebook သ့ၣ်တဖၣ် တဟါညါအံၤ ယအဲၣ်ဒိးတဲသုလၢနၤလၢအဂ့ၤ ဒီးသးခုလၢထံၣ်ဘၣ်သု အဲၣ်ဒိးဆၢဂ့ၤဆၢဝါသုလၢ Facebook အပူၤ မ်ယွၤကဆိၣ်ဂ့ၤဆိၣ်ဝါဘၣ်သု ကိးဒံနီၢ်ဂၤဒဲး လၢမုၢ်တနၤညါန့ၣ်လီၤ. မ့ၢ်ယၤစီၤကပီၤလဲၣ်လဲၣ် တၢ်ဆၢဂ့ၤဆၢဝါသု လၢမုၢ်တနၤညါန့ၣ်လီၤ. ဆၢကတီၢ်ခါအံၤန့ၣ် စီၤကပီၤလဲၣ်လဲၣ်ကအဲၣ်ဒိး တဲလိာ်ကွဲဒၣ်လၢ Facebook တစဲးဖိ, သနာ်က့အီၤဒီးတမ့ၢ်တၢ်ကစီၣ်ဘၣ်. တၢ်ကစီၣ်ဒီး အလီၤဆီဒီးလီၤဆီအိၣ်, အိၣ်နာ်က့အိၣ်တဒိၣ်ပသ့ဘၣ်, အဃိသတးပတတဲဒံးဘၣ်. ဒီး တၢ်ကစီၣ်လၢလီၤတိၢ်လီၤဆီသ့ၣ်တဖၣ်န့ၣ်န့ၣ် ပမ့ၢ်တဲအီၤဒီး ပကတဲလၢ အဝဲ တၢ်မ့ၢ်ကဲထီၣ်သးနီၢ်ကီၢ်လီၤ. တဘျီညါအံၤန့ၣ် တၢ်မ့ၢ်တကဲထီၣ်သး ဒီးပမ့ၢ်တဒိးန့ၢ်ဒီး တၢ်ဂီၤတၢ်ဖီၣ်လီၤတံၢ်လီၤဆဲးဘၣ်ဃီဒီး ပတတဲနါစိၤဝဲဒ်သိးလၢညါလၢၤဘၣ်. ဘၣ်မနုၤ ပမ့ၢ်တဲလဲၤလိာ်ပံနာ်က့ တနီၤနီၤပှၤတနာ်အီၤဘၣ်, တနီၤနီၤတနာ်အီၤဘၣ်အဃိ ပတအဲၣ်ဒိးတဲအါဒၣ်အါအါလၢကဲစီၤက့ဘၣ်. ဒီးပအဲၣ်ဒိး ပမ့ၢ်တဲအီၤန့ၣ် ပကအဲၣ်ဒိးတဲလၢတၢ်မ့ၢ် လၢတၢ်လၢမ့ၢ်ဖျါဒီးအဂီၤ တၢ်ဂီၤတၢ်ဖီၣ် လီၤတံၢ်လီၤဆဲး ဒီး video လီၤတံၢ်လီၤဆဲး မ့ၢ်န့ၣ်ပှၤကနာ်အီၤဒၣ်လီၤ. အဃိသတးတဘျီညါအံၤန့ၣ် ပဆီတလဲကဒါက့ၤ ပတၢ်ဖံးတၢ်မၤအကျိၤအကွာ် လၢအသီတခါဒီး အဃိသတးန့ၣ် တနၤညါအံၤန့ၣ်န့ၣ် စီၤကပီၤလဲၣ်လဲၣ် အဲၣ်ဒိးတဲဂ့ၤသုပူဖိတဖျၢၣ် ဘၣ်သ့ၣ်သ့ၣ် ပှၤတနီၤနီၤဒီး ကအဲၣ်ဒိးနၢ်ဟူဝဲ, တနီၤနီၤဒီးကနၣ်ဒၣ်တမုာ်ဘၣ်. ကတဲဂ့ၤသုပူဖိတဖျၢၣ်, ဘၣ်သ့ၣ်သ့ၣ်ကဘၣ်ခံဖျၢၣ်အသ့ၣ်ညါဘၣ်နီၤ. အဃိသတးန့ၣ် ပူဖိလၢစီၤကပီၤလဲၣ်လဲၣ်ကတဲပၠးသုလၢမုၢ်တဟါညါအံၤန့ၣ် မုၢ်တနၤညါအံၤန့ၣ်န့ၣ် တနီၤနီၤဒီးကကဲဘျုးကဲဖှိၣ်လၢသုဂီၢ် တနီၤနီၤဒီး မ့ၢ်ကဲဘျုးကဲဖှိၣ်လၢသုဂီၢ်ဒီးဟံးန့ၢ်, မ့ၢ်တကဲဘျုးကဲဖှိၣ်ဘၣ်ဒီးဟံးန့ၢ်တဂ့ၤ, မ့ၢ်တၢ်ဃ့ဝံသးစူၤဘၣ်သုလီၤ. ကတဲဂ့ၤသုပူဖိတဖျၢၣ်, ပူဖိန့ၣ်န့ၣ် ခိၣ်တီန့ၣ် မၤဆၢတၢ်အၢလၢတၢ်အၢတဂ့ၤ, မၤဆၢတၢ်အၢလၢတၢ်အၢတဂ့ၤ. ပူဖိတဖျၢၣ်ဒီး ပှၤတနီၤနီၤဒီးကနၣ်တၢ်ကမုာ် တနီၤနီၤကနၣ်တမုာ်ဘၣ်. ပှၤတနီၤနီၤဒီးကတဲဒၣ်ဒီး မၤဆၢတၢ်အၢလၢတၢ်အၢတဂ့ၤဒီး ဘၣ်လဲၣ်နီၤ. အဃိသတးန့ၣ် ယကတဲဂ့ၤသုပူဖိတဖျၢၣ် မၤဆၢတၢ်အၢလၢတၢ်အၢတဂ့ၤန့ၣ် တဲဒ်လဲၣ်, ဒီးစံးဘၣ်အီၤ, သုနၢ်ဟူတၢ်မနုၤမနုၤလဲၣ်န့ၣ် ပလီၢ်သုသးတက့ၢ်. သုကဘၣ်တၢ်ဃီၣ်န့ၢ်သုလၢတၢ်လၢသုဃီၣ်န့ၣ်လီၤ. ဒီးတၢ်ကဟ့ၣ်အါထီၣ်ဒံးတၢ်လၢသုလီၤ. ဒီးစံးဘၣ်အီၤ, သုနၢ်ဟူတၢ်မနုၤမနုၤလဲၣ်န့ၣ် ပလီၢ်သုသးတက့ၢ်. ပနၢ်ဟူတၢ်မနုၤမနုၤ, ပမ့ၢ်နၢ်ဟူတၢ်ကစီၣ်တမံၤဂ့ၤတမံၤဂ့ၤ, ပနၢ်ဟူတၢ်တမံၤဂ့ၤတမံၤဂ့ၤန့ၣ်န့ၣ် ပတဘၣ်နာ်အီၤခဲလၢာ်ဘၣ်နီၤ. ပကဘၣ်သ့ပလီၢ်ပသး, သုကဘၣ်တၢ်ဃီၣ်န့ၢ်သုလၢသုဃီၣ်န့ၣ်လီၤ. ဒီးတၢ်ကဟ့ၣ်အါထီၣ်ဒံးတၢ်လၢသုလီၤ. အဃိသတးန့ၣ်န့ၣ် တဘျီခါ ပဖးဘၣ်ဒၣ်လၢ သရၣ်စံးအဲၣ်, ကိးလၢသရၣ်စံးအဲၣ်ဖဲဒီးကွဲးဒၣ်ပူဖိတယုၢ်, သရၣ်စံးအဲၣ်ဖဲဒီးကွဲးဒၣ်ပူဖိတယုၢ်န့ၣ်န့ၣ် တဲဝဲဒၣ်ဒ်လဲၣ်န့ၣ်န့ၣ် တနံၤတခီန့ၣ်န့ၣ် ပှၤထူစံာ်ဖိအိၣ်ဝဲဒၣ်တဂၤ, ပှၤထူစံာ်ဖိဒုး ပှၤတနီၤနီၤကသ့ၣ်ညါ တနီၤနီၤတသ့ၣ်ညါဘၣ်နီၤ, ပှၤမၤအီၣ်စ့ဖိ, ပှၤမၤအီၣ်စ့ဖိအိၣ်ဒၣ်တဂၤ, ပှၤမၤအီၣ်စ့ဖိတဂၤန့ၣ်န့ၣ် ဘၣ်တနံၤန့ၣ်န့ၣ် အဝဲလဲၤဝဲဒၣ်လၢပှၤထူးပှၤတီၤတဂၤအိၣ်, လၢပှၤဒိၣ်ကျိၣ်ဒိၣ်စ့တဂၤအိၣ် အဝဲလဲၤဒၣ်လၢ ပှၤမၤအီၣ်စ့လၢပှၤထူးပှၤတီၤတဂၤအိၣ်လီၤန့ၣ် အဝဲလဲၤတဲပှၤထူးပှၤတီၤတဂၤန့ၣ်, တဲဒၣ်သ့ၣ်ခိၣ်ဧၢ တဲဝဲဒၣ်, ပှၢ်ယၤဒီးယဖှီၣ်ဒိၣ်မးနၤ, ယတၢ်တအိၣ်တၢ်တယၢၤဘၣ်, ယအဲၣ်ဒိးမၤအီၣ်ဘၣ်သးလၢနစ့ ယအဲၣ်ဒိးမၤအီၣ် ဟ့ၣ်ဒိးမၤအီၣ်ယၤလၢနစ့လီၢ်, နီတနံၣ်ခံနံၣ်မး တဲဝဲ. မ့ၢ်လီၤဒုး ပှၤထူးပှၤတီၤတဂၤန့ၣ် အဂ့ၢ်သ့ၣ် အသူၣ်ဘၣ်သးသ့နၤ, ဒီးမၤအီၣ်မး တဲဝဲဒၣ် ဘၣ်တၢ်နီတမံၤဝဲလဲၣ်, ဒီးနအိၣ်ဒီးနဟံၣ်ဖိဃီဖိဒီး နဖံးအီၣ်မၤအီၣ်သ့လီၤနၤ. ဖဲန့ၣ်ဆၢကတီၢ်လီၤဒုး ဝဲဟ့ၣ်ဒိးမၤအီၣ်ဝဲလၢအစ့န့ၣ်, ဒီးပှၤထူစံာ်ဖိ ပှၤမၤအီၣ်စ့ဖိတဂၤန့ၣ်န့ၣ်, ဖဲဝဲမၤအီၣ်ဝဲဒၣ် ပှၤထူးပှၤတီၤအစ့ဆၢကတီၢ်န့ၣ်န့ၣ်, အဝဲမ့ၢ်ပှၤတဂၤလၢအသးဂ့ၤမး, အဝဲမၤကဆှဲကဆှီဒၣ်စ့လီၢ်နၤလီၢ်, ဖျးထီၣ်ဂ့ၤထီၣ်ဝဲဒၣ်ခိးဘိခိးဘ့ၣ်, မ့ၢ်လီၤန့ၣ် မၤဂ့ၤထီၣ်ဝဲဒၣ် ဟီၣ်ခိၣ်ညၣ်မံၤအီစးသ့ၣ်တဖၣ်, ဟီၣ်ခိၣ်ညၣ်ထ့သ့ၣ်တဖၣ်, ဂ့ၤဂ့ၤဘၣ်ဘၣ်လီၤ. မၤထီၣ်ဝဲဒၣ်ဟီၣ်ခိၣ်ညၣ်ထ့လီၤ မၤဃံမၤလၤထီၣ်ဝဲဒၣ်လီၤန့ၣ် သူၣ်လီၤအါထီၣ်ဝဲဒၣ်ဒီး အဃၢၤထံးဒီးသ့ၣ်ဖိဝၣ်ဖိဒီး ဖီဖိဃံဃံလၤလၤ, မၤအီၣ်ဝဲဒၣ်ဃုာ်လီၤ မၤအီၣ်ဝဲဒၣ်စ့လီၤနီၤ. မၤအီၣ်ဝဲဒၣ်စ့ဖဲန့ၣ်န့ၣ်န့ၣ် တယံာ်တမီၢ်လီၤန့ၣ်န့ၣ်န့ၣ် အဝဲ သ့ၣ်ခိၣ်တဂၤန့ၣ်န့ၣ် အဖိခွါတဂၤန့ၣ်န့ၣ် အသ့ၣ်ခိၣ်တဂၤန့ၣ် ပျၢ်လီၤဝဲဒၣ် အဝဲ အပျဲၢ်တဂၤ မၢလဲၤတဲဘၣ်ဝဲဒၣ် ပှၤမၤအီၣ်စ့ဖိတဂၤန့ၣ် တဲဒၣ်ခဲမုၢ်ဆ့ၣ်န့ၣ်န့ၣ်န့ၣ် ယဖိခွါကဟဲက့ၤ, ယဖိခွါကဟဲက့ၤန့ၣ်န့ၣ် ယဖိခွါကဟဲက့ၤအိၣ်ဒၣ်ဖဲတၢ်လီၢ်ဝဲလီၤ. အဃိသတးန့ၣ်န့ၣ် နကဘၣ်သုးနလီၢ်လီၤမး. ဖဲန့ၣ်ဆၢကတီၢ်လီၤဒုး အဝဲနၢ်ဟူဝဲတၢ်ကစီၣ်လီၤဒုး သးဖိဘၣ်ဒိတဘျီဃီလီၤ ပှၤမၤအီၣ်စ့ဖိတဂၤန့ၣ်, ပှၤမၤအီၣ်စ့ဖိတဂၤန့ၣ် သးဘၣ်ဒိတဘျီဃီလီၤန့ၣ်န့ၣ် လဲၤဝဲဒၣ်လၢသ့ၣ်ခိၣ်တဂၤန့ၣ်အဟံၣ်န့ၣ်န့ၣ်, လဲၤဃ့ဝံသးစူၤဝဲဒၣ်သ့ၣ်ခိၣ်န့ၣ်, တဲဝဲဒၣ် သ့ၣ်ခိၣ်ဧၢ, ယဖှံလီၤတၢ်ချံတၢ်သၣ်မတၤဝံၤလံ ယသူၣ်လီၤဘုဟု မတၤဝံၤလၢကၠီလံ. ဃ့ဝံသးစူၤဘၣ်နၤမ်နကဒုးမၤအီၣ်ကဒီးယၤနီတနံၣ်ခံနံၣ်မး, ဒီးမၤဒုးအီၣ်မၤအီၣ်ယၤတနံၣ်ခံနံၣ်မ့ၢ်ဝံၤလီၤဒီး အဝဲယကပတုာ်လီၤမးနီၤ. ဖဲန့ၣ်ဆၢကတီၢ်ဒီး အသ့ၣ်ခိၣ်တဲအီၤ မၤသ့ဝဲလၢနၤ, ဘၣ်မနုၤလဲၣ်န့ၣ်န့ၣ် တၢ်ခဲမုၢ်ဆ့ၣ်ယဖိခွါကဟဲက့ၤလီၤဒၣ်, ခဲမုၢ်ဆ့ၣ်ခီဖျိယဖိခွါကဟဲက့ၤလီၤလီၤန့ၣ်န့ၣ် ကဟဲက့ၤအိၣ်ဝဲတၢ်လီၢ်ဝဲလီၤ. အဃိသတးန့ၣ်န့ၣ် ပှၤဖဲန့ၣ် ပှၤမၤစ့ဖိတဂၤန့ၣ် ဆိကမိၣ်တၢ်တဘၣ်နီတမံၤလၢၤဘၣ်. ပှၤဆိကမိၣ်ထီၣ်န့ၣ် ယဘၣ်မၤတၢ်လၢဂံၢ်လၢဘါ ယဘၣ်ဘှဲၣ်လီၤ ဘုချံမတၤချံ ယသူၣ်လီၤဘုမတၤဝံၤလၢာ်လံ, ယမၤအီၣ်တန့ၢ်လၢၤဒုး တလိၣ်ဘၣ်. တထံၣ်ဃီန့ၣ်န့ၣ် အဝဲလဲၤဃုဒုးဒၣ် တၢ်ဆှုၣ်မဲအချံန့ၣ်, နီၣ်မံဆှုၣ်အချံမ့ၢ်ဂ့ၤ, နီၣ်ဆံးဆၣ်အချံမ့ၢ်ဂ့ၤ, အဝဲလဲၤဟံးန့ၢ်ဒၣ်ဒီဒူၣ်လီၤဒီး ဝဲက့ၤဘှဲၣ်လီၤဒၣ်လၢအစ့ခိးဘ့ၣ်ပူၤန့ၣ် ဝါတရံးခဲလၢာ်လီၤ. ဘှဲၣ်လီၤဝဲတနၤဃီဃီန့ၣ်န့ၣ် ပျးလီၤ. ဘှဲၣ်လီၤဝဲတနၤဃီဃီလၢပျးလီၤန့ၣ်န့ၣ်န့ၣ် အဝဲဆိကမိၣ်လၢအသးပူၤ, တဘျီညါအံၤမၤသးဒ်လဲၣ်, သ့ၣ်ခိၣ်, နချုးယၤဒုးကညီဘၣ်မ့ၢ်ဧါ, နဆိကမိၣ်လၢယသူၣ်လီၤပာ်ဘုဟု, မုၢ်မုၢ်နီၢ်နီၢ် နကအီၣ်ခီလီယတၢ်ဒုးညီလဲၣ်, ယဘှဲၣ်လီၤတၢ်ချံဝးဝးလၢနသ့ၣ်ညါဘၣ်လီၤ. ဝဲဆိကမိၣ်ဘၣ်လၢအသးပူၤဃဲလီၤ. လၢမုၢ်ဆ့ၣ်ထီၣ်ဖဲ 7 နၣ်ရံၣ် 8 နၣ်ရံၣ်လီၤဒီး သ့ၣ်ခိၣ်ပျၢ်လီၤလီၤပျဲၢ်, ဟဲလီၤဒီးလၢ ပှၤထူစ့ဖိလၢပှၤမၤအီၣ်စ့ဖိဒီးအိၣ်လီၤလံနၤ, ဟဲလီၤလီၤဒုးဝဲတဲဒၣ်ပှၤဒီးဒၣ်, တဲဒၣ် ပှၤထူစ့ဖိတဲဒၣ်ခွါဧၢဒီး, ယသ့ၣ်ခိၣ်တဲဝဲဒၣ်ဒ်လဲၣ်န့ၣ်န့ၣ် ယသ့ၣ်ခိၣ်တဲဝဲ အဖိခွါဆီတလဲဝဲအတၢ်ပာ်သးလံဒီး, အဖိခွါတဟဲက့ၤအိၣ်ဖဲတၢ်လီၢ်ဖဲအံၤလၢၤဘၣ်, အဖိခွါက့ၤအိၣ်လၢဝ့ၢ်ပူၤဒီး, အဖိခွါက့ၤအိၣ်လၢဝ့ၢ်ပူၤဒီး နမ့ၢ်ဘၣ်သး စဲးမၤဝဲဒၣ် က့လီၢ်အံၤန့ၣ်န့ၣ် နစဲးမၤသ့လီၤ, နစဲးအိၣ်သ့လီၤ. အဃိသတးန့ၣ်န့ၣ် သ့ၣ်ခိၣ်ဟ့ၣ်ကဒါနၤအခွဲးန့ၣ်လီၤ. ပှၤဝဲဆ့ၣ်နီၤတၢ် အဝဲသးတဖိထီၣ်စွါ ပှၤပှၤပှၤဝဲတဲတၢ်ခါကမၣ်လၢကၠီၤပျီ, ယလဲၤဘှဲၣ်လီၤကမၣ်ဝဲတၢ်ထုမဲချံနီၢ်ဆံးဆၣ်ချံ, တနၤညါအံၤဝၤလၢာ်လီၤဒီး ကဘၣ်က့ၤမၤအီၣ်ကဒါလီၤဒီး ကမၣ်လၢကၠီၤပျီနၤ. ဖဲန့ၣ်ဆၢကတီၢ်လီၤဒီး အဃိသတးန့ၣ်န့ၣ် တၢ်လၢအဝဲကူၣ်အၢဒၣ်နီၤ, တၢ်အၢလၢအဝဲကူၣ်အၢဒၣ်န့ၣ် လၢခံန့ၣ်န့ၣ် တဘၣ်ဝဲဒၣ်အသ့ၣ်ခိၣ်ဘၣ်, က့ၤဘၣ်ဒၣ်လၢအကစၢ်ဒၣ်ဝဲလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် တၢ်လၢတၢ်အၢန့ၣ်န့ၣ် ပတဘၣ်မၤဆၢတၢ်အၢဘၣ်, မၤဆၢတၢ်အၢလၢတၢ်အၢတဂ့ၤ အဃိသတးန့ၣ်, အဃိသတးန့ၣ် ပမ့ၢ်က့ၤကွၢ်ဝဲဒၣ်ဖဲ လံာ်ရိမ့ၤ အဆၢဒိၣ် 12 ဆၢဖိ 17 ဒီးတုၤလၢ 19 န့ၣ်န့ၣ် တဲဒ်လဲၣ်, သုတမၤဆၢတၢ်အၢလၢတၢ်အၢ လၢပှၤနီတဂၤတဂ့ၤ. ဃုတၢ်ဂ့ၤ, ဃုတၢ်အဂ့ၤအဘၣ် လၢပှၤခဲလၢာ်အမဲာ်ညါတက့ၢ်. ဖဲသုသ့န့ၣ် မ့ၢ်သ့ဒီး အိၣ်ဃူအိၣ်ဖိးလိာ်သုသး, အိၣ်ဃူအိၣ်ဖိးလိာ်သးဒီး ပှၤကိးဂၤဒဲးတက့ၢ်. ပှၤလၢအအဲၣ်အီၤသ့ၣ်ဧၢ, ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ် တၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်အကွဲးသးစံးဝဲဒၣ်, တၢ်မၤကၣ်တၢ်န့ၣ်အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ. ယွၤစံးဝဲဒၣ်. အဃိသတးန့ၣ်န့ၣ် ဒီပုၢ်ဒီဝဲၢ်အမုၢ်အဖါတံၢ်သရၣ်သမါပုၢ်ဝဲၢ်နီၢ်ကၠီခဲလၢာ်သ့ၣ်, ဒ့မုၣ်ဒ့ခွါသ့ၣ်, ဖဲရိမ့ၤဆၢဒိၣ် 12 ဆၢဖိ 17 တုၤလၢ 19, သုတမၤဆၢတၢ်အၢလၢ ပှၤနီတဂၤတဂ့ၤ. တၢ်လၢပကဲထီၣ်ပှၤကညီန့ၣ်န့ၣ် ပတဘၣ်ဃုတၢ်အၢတၢ်သီဘၣ်. ပှၤတဂၤလၢမ့ၢ်ဟဲကူၣ်အၢကူၣ်သီပှၤ, ကူၣ်သံကူၣ်ဆါပှၤ, ဘၣ်ဆၣ်သနာ်က့န့ၣ် ပတဘၣ်က့ၤကူၣ်ဒၣ်အီၤဘၣ်. ဃုတၢ်အဂ့ၤအဘၣ်ခဲလၢာ်လၢပှၤမဲာ်ညါတက့ၢ်. ပကဘၣ်အိၣ်မူ, ဒီးပကဘၣ်ဃုတၢ်ဂ့ၤ, ပကဘၣ်မၤဂ့ၤတၢ်လၢပှၤမဲာ်ညါ, ပတဘၣ်မၤအၢတၢ်ဘၣ်. ဖဲသုသ့န့ၣ် မ့ၢ်သ့ဒီး အိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. မ့ၢ်သ့မ့ၢ်ဘၣ်န့ၣ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်အိၣ်ဒီး တဂၤတဂၤန့ၣ် တၢ်နၢ်ပၢၢ်လိာ်သး, တၢ်ဆီၣ်လီၤသး, ဒ်သိးတၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်န့ၣ်တဂ့ၤဘၣ်. တဲဝဲဒၣ် တၢ်အ့ၣ်လိာ်ဆိးက့လိာ်သးန့ၣ်တဂ့ၤဘၣ်. တၢ်ဃုဒုၣ်ဃုဒါ ထီဒုၣ်ထီဒါလိာ်သးန့ၣ် တမ့ၢ်တၢ်လၢအဂ့ၤဘၣ်. သု တဲဝဲဒၣ်ယလဲၣ်, ဖဲသုသ့န့ၣ် မ့ၢ်သ့ဒီးအိၣ်ဃူအိၣ်ဖိးလိာ်သုသးဒီး ပှၤကိးဂၤဒဲးတက့ၢ်. ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်လၢသုဂီၢ်တၢ်သုဝဲတဂ့ၤ. ပှၤတဂၤန့ၣ်န့ၣ် မၤပှၤတဘၣ်ဘၣ်, ဒီးပှၤတဂၤန့ၣ်န့ၣ် ကူၣ်အၢကူၣ်သီပှၤ, ပတဘၣ်ပာ်လၢပသးကိၢ်ဘၣ်. မုၢ်တနံၤယကချုးနၤတဘျီ, မုၢ်တနံၤမးန့ၣ် ယမ့ၢ်ချုးနၤမး ယကမၤနၤလၢပျၢ်လီၤ. သုတဘၣ်ကူၣ်ဘၣ်တၢ်အၢလၢသုဂီၢ်တဂ့ၤ. ကစၢ်ယွၤတအဲၣ်ဒၣ်ဘၣ်. မ့မ့ၢ်ပျဲတၢ်သးဒိၣ်တက့ၢ်. တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ်န့ၣ် ပကဘၣ်သ့ပၢၢ်ဝဲပသးလီၤ. ပတၢ်အိၣ်မူလၢပတၢ်သူၣ်ဒိၣ်သးဖျိးသ့ၣ်တဖၣ်မ့ၢ်အိၣ်န့ၣ်န့ၣ် ပကဘၣ်ဘှီလီၤက့ၤပတၢ်အိၣ်မူန့ၣ်လီၤ. အဂ့ၢ်ဒ်အံၤ, တၢ်ကွဲးသးစံးဝဲဒၣ်, တၢ်မၤကၣ်တၢ်န့ၣ်အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ, ယွၤစံးဝဲဒၣ်. အဃိသတးန့ၣ်န့ၣ် နသုမ့ၢ်အိၣ်ဒီးတၢ်ဆီၣ်လီၤသး ဒီးတၢ်အဲၣ်တၢ်ကွံ ဒီးတၢ်ဃူတၢ်ဖိး ဒီးတၢ်နၢ်ပၢၢ်လိာ်သးတဂၤတဂၤ, ပှၤလၢအကူၣ်အၢကူၣ်သီပှၤ, ပှၤလၢအထံၣ်ကမူၤထံၣ်ကမၣ်ပှၤ, ပှၤလၢအမၤအၢမၤသီပှၤသ့ၣ်တဖၣ်န့ၣ်န့ၣ် တၢ်ဟ့ၣ်ကၣ်န့ၣ်န့ၣ် တအိၣ်လၢနၤယၤပစုပူၤဘၣ်. အိၣ်လၢကစၢ်ယွၤအစုပူၤ ဒီးကစၢ်ယွၤကဟ့ၣ်ကၣ်ပှၤတၢ်လီၤ. ဒ်သိးမနၤဂီၢ်, ပှၤဟဲတရံးစီၤကပီၤလဲၣ်လဲၣ်, ပှၤကကူၣ်စီၤကပီၤလဲၣ်လဲၣ်, စီၤကပီၤလဲၣ်လဲၣ်အိၣ်ဒ်န့ၣ်, မ့ၢ်စီၤကပီၤလဲၣ်လဲၣ် စူၢ်က့ၤနာ်က့ၤယွၤဒီး ယွၤအိၣ်ဒီးအီၤ, ယွၤမၤပူၤဖျဲးအီၤလၢတၢ်ကိးမံၤဒဲးလီၤ. ပှၤလၢအကူၣ်ဝဲအစိကမီၤလဲၤလဲၤန့ၣ်န့ၣ် ကူၣ်ဝဲတန့ၢ်ဘၣ်. က့ၤလၢကျဲတကုာ်န့ၣ်န့ၣ် ကစၢ်ယွၤစံၣ်ညီၣ်ဒၣ်အီၤတဘျီဃီလီၤ. အဃိသတးန့ၣ်န့ၣ် ပတဘၣ်ကူၣ်တၢ်အၢဘၣ်. ဘၣ်မနုၤဝဲန့ၣ်န့ၣ် တၢ်အိၣ်မူအံၤဖုၣ်ဒိၣ်မး, ပဟဲထီၣ်ဒူလိာ်ခိၣ်အံၤန့ၣ် ပတၢ်အိၣ်မူန့ၣ်ဖုၣ်ဖုၣ်ဖိလီၤ. ပကအိၣ်မူဘၣ်ဝဲဒၣ် အနံၣ်န့ၣ်န့ၣ် အအါကတၢၢ်န့ၣ်န့ၣ် 120 လီၤ. ပတၢ်အိၣ်မူန့ၣ်န့ၣ် ဖုၣ်ဖုၣ်လီၤ. ဒီးပဘၣ်ပာ်ပသးဂ့ၤဂ့ၤလီၤ. ပဘၣ်ပာ်ပသးထီထီလီၤ. မ့ၢ်လီၤန့ၣ် တၢ်လၢတၢ်ခံးန့ၣ်န့ၣ် မၤနၢၤအီၤလၢတၢ်ခံးတန့ၢ်ဘၣ်. တၢ်လၢတၢ်ခံးန့ၣ်န့ၣ် ပကဘၣ်မၤနၢၤအီၤလၢတၢ်ကပီၤ, ပကဘၣ်မၤနၢၤအီၤလၢတၢ်ကပီၤ. တၢ်သးဒိၣ်တၢ်သးဟ့န့ၣ်န့ၣ် နကမၤနၢၤအီၤလၢတၢ်သူၣ်ဒိၣ်သးဟ့, တၢ်သးဟ့တန့ၢ်ဘၣ်. တၢ်လၢတၢ်သးဟ့န့ၣ်န့ၣ် ပကဘၣ်မၤနၢၤအီၤလၢတၢ်အဲၣ်တၢ်ကွံန့ၣ်လီၤ. ဒီပုၢ်ဝဲၢ်သ့ၣ်, တၢ်လၢတၢ်အဲၣ်တၢ်ကွံန့ၣ်န့ၣ် လၢဟီၣ်ခိၣ်ချၢန့ၣ်န့ၣ် အရ့ဒိၣ်မးလီၤ. အဃိန့ၣ် တၢ်အဲၣ်န့ၣ်န့ၣ် အမ့ၢ်တၢ်လၢအရ့ဒိၣ်, ဖဲပအိၣ်မူဖဲဟီၣ်ခိၣ်ချၢအဆၢကတီၢ်အံၤန့ၣ်န့ၣ် ပကဘၣ်ဖှံလီၤပတၢ်အဲၣ်အချံ. မ့ၢ်လီၤန့ၣ်န့ၣ် ပကဘၣ်ဖှံလီၤပတၢ်အဲၣ်အချံ, ပကဘၣ်အိၣ်ဒီးပတၢ်အဲၣ်တၢ်ကွံ, ဒီးမ့ၢ်သ့မ့ၢ်ဘၣ်န့ၣ်န့ၣ် ပကဘၣ်သ့တိစၢၤမၤစၢၤလီၤပသး, ဒီးတဂၤဒီးတဂၤန့ၣ်န့ၣ် ပတၢ်ကမၣ်မ့ၢ်အိၣ်န့ၣ်န့ၣ် ပကဘၣ်သ့ပျၢ်လီၤတၢ်ကမၣ်စ့ၢ်ကီးန့ၣ်လီၤ. အဃိသတးန့ၣ်မ့ၢ်တၢ်လၢအရ့ဒိၣ်တခါလီၤ. တၢ်အ့ၣ်လိာ်ဆိးက့, တၢ်သူၣ်ထီသးဟ့, တၢ်ထီဒုၣ်ထီဒါ, တၢ်မိၣ်န့ၢ်လိာ်သး, တၢ်သ့ၣ်တဖၣ်န့ၣ်တမ့ၢ်တၢ်လၢအဂ့ၤဘၣ် ဒီပုၢ်ဝဲၢ်သ့ၣ်. အဃိသတးန့ၣ်န့ၣ် မ်ဒီပုၢ်ဝဲၢ်မုၢ်ဂၢ်ဖါတံၢ်, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါကိးဂၤဒဲး, သုကပလီၢ်သူၣ်ပလီၢ်သး, ဒီးတၢ်အဲၣ်တၢ်ကွံန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပှၤတဂၤလၢမ့ၢ်သးဟ့ပှၤန့ၣ်န့ၣ် ပကဘၣ်ဟ့ၣ်ဆၢအီၤလၢတၢ်အဲၣ်လီၤ. ပှၤလၢမ့ၢ်ဆိၣ်ပှၤထုပှၤန့ၣ်န့ၣ် ပကဘၣ်ဟ့ၣ်ဆၢအီၤလၢတၢ်ဆိၣ်ဂ့ၤ, ဒီးတၢ်ဆၢဂ့ၤဆၢဝါလီၤ. ဒီးပှၤတဂၤလၢ အဝဲမ့ၢ်မၤအၢမၤသီဒီး မ့ၢ်မၤနးပှၤန့ၣ်န့ၣ် ပကဘၣ်ဃ့ဘါထုကဖၣ်တၢ်လၢအဂီၢ်လီၤ. အဃိသတးန့ၣ် လံာ်စီဆှံတဲဒ်န့ၣ်လီၤ. အဃိသတးန့ၣ် ပကလဲၤဒီးဆူညါတပတီၢ်ဒီး စီၤကပီၤလဲၤလဲၤကတဲဂ့ၤသုပူဖိလၢအသီတယုၢ်ကဒီး, ပူဖိလၢအသီတယုၢ်န့ၣ်န့ၣ် မ့ၢ်ဒၣ်တၢ်တဲအနီၢ်ကီၢ်လီၤနီၤ. တမ့ၢ်တၢ်တဲလိာ်ကွဲ တၢ်တဲအနီၢ်ကီၢ်လီၤ. ပကက့ၤကွၢ်ဖဲ မၢ်ကူးအဆၢဒိၣ် 7 အဆၢဖိ 20 ဒီး 21. မၢ်ကူးအဆၢဒိၣ် 7 အဆၢဖိ 20, 21 တဲဒ်လဲၣ်န့ၣ်, ဒီးစံးဝဲဒၣ်, တၢ်လၢအဟဲထီၣ်လၢပှၤကညီအပူၤန့ၣ် မၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အအၢတဖၣ်, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်သူၣ်ကွံသးကွံ, တၢ်အၢတၢ်သီ, တၢ်လီတၢ်ဝ့ၤ, တၢ်လုၢ်ကိလုၢ်ကပာ်, တၢ်သးကါ, တၢ်ဒုၣ်ဒွဲၣ်, တၢ်ပာ်ထီၣ်ထီသး, တၢ်ကူၣ်တဘၣ်တဖၣ်န့ၣ် ဟဲထီၣ်ဝဲလၢအပူၤ, လၢပှၤကညီအသးကံၢ်ပူၤန့ၣ်လီၤ. ကယဲၢ်တၢ်အၢတဖၣ်အံၤခဲလၢာ် ဟဲထီၣ်လၢအပူၤဒီး မၤတကဆှီဘၣ်ပှၤကညီလီၤ. မ့ၢ်ဧါဒီပုၢ်ဝဲၢ်သ့ၣ်, တၢ်သ့ၣ်တဖၣ်အံၤန့ၣ်န့ၣ် ခီဖျိသးလၢ အိၣ်လၢနၤယၤပပူၤအဃိ, အိၣ်လၢပှၤကညီအပူၤအဃိ, တမၤကဆှီဘၣ်ပှၤကညီလီၤ. မၢ်ကူးအဆၢဒိၣ် 7 အဆၢဖိ 20 ဒီး 21 စံးဝဲ, တၢ်လၢအဟဲထီၣ်လၢပှၤကညီအပူၤန့ၣ် မၤတကဆှီဘၣ်ပှၤကညီလီၤ. တၢ်လၢအဟဲထီၣ်လၢပသူၣ်ကံၢ်သးဒွဲ လၢပဖံးပညၣ်လၢ် လၢအကံၢ်ပူၤဒွဲပူၤန့ၣ်န့ၣ် မၤတကဆှီဘၣ်ပဝဲဒၣ်လီၤ. အဂ့ၢ်ဒ်အံၤ, တၢ်ကူၣ်အအၢတဖၣ်, တၢ်ကူၣ်အအၢ, မ့ၢ်ကူၣ်အၢကူၣ်သီပှၤညီ, ပမ့ၢ်ကူၣ်သံကူၣ်ဆါပှၤညီ, ပမ့ၢ်ကူၣ်ဟးဂီၤပှၤညီ, ပမ့ၢ်ကူၣ်ထီၣ်တၢ်အၢတၢ်သီသ့ၣ်တဖၣ်န့ၣ်န့ၣ်, တၢ်န့ၣ်တမ့ၢ်လၢအဂ့ၤဘၣ်. ဟဲထီၣ်လၢပကံၢ်ပူၤ, မၤတကဆှီဘၣ် ပကစၢ်လီၤ. မ့ၢ်လီၤန့ၣ် တၢ်မၤကမၣ်မုၣ်မၤကမၣ်ခွါ, တၢ်မၤကမၣ်မုၣ်မၤကမၣ်ခွါန့ၣ်န့ၣ်, ပမ့ၢ်တအိၣ်ဒီးတၢ်ပၢၤသူၣ်ပၢၤသး တၢ်ကိးသူၣ်ကိးသး, ပသးမ့ၢ်ကလုာ်ကလိ, ပမ့ၢ်ဟးဂဲၤမုၣ်ဂဲၤခွါ, ပကဟးပျီၢ်ဒီးပိာ်မုၣ်လၢဟးဂူာ်ဟးဂီၤ, ပကဟးမၤပျီၢ်ဒီးပိာ်မုၣ်လၢ ဃဲသဲမုၣ်, ပကလဲၤလၢ casino, ပကလဲၤလၢ night club ယိာ်, ပကလဲၤလၢဃဲသဲယိာ်, ပကလဲၤလၢ bar, တၢ်သ့ၣ်တဖၣ်န့ၣ်န့ၣ် ပမ့ၢ်ဆိကမိၣ်ထီၣ်လၢပသးကံၢ်ပူၤဒီး, ပမ့ၢ်မၤန့ၣ်န့ၣ် ကဲဝဲတၢ်တကဆှီဘၣ်လၢပကစၢ်အဂီၢ်လီၤ. ဒီးတၢ်ဟုၣ်တၢ်ဘျၣ်, တၢ်ဟုၣ်တၢ်ဘျၣ်န့ၣ်န့ၣ်, ကစၢ်ယွၤသးဟ့ဝဲစ့ၢ်ကီးလီၤ. တၢ်လၢတၢ်ဟုၣ်တၢ်ဘျၣ်န့ၣ်တဂ့ၤဘၣ်. တၢ်တမံၤမံၤ, ပလီၢ်ကီ ပကပှ့ၤလၢပစ့တအိၣ်ဘၣ်. ပမ့ၢ်လဲၤဟုၣ်န့ၢ်ဘျၣ်န့ၣ် လၢပှၤကစၢ်တသ့ၣ်ညါဘၣ်. တၢ်တမံၤမံၤ ပလီၢ်ကီ ပတန့ၢ်ဘၣ်ဘၣ်, ပမ့ၢ်လဲၤဟုၣ်လၢအကစၢ်တသ့ၣ်ညါဘၣ်. အဝဲန့ၣ်ကဲဒၣ် တၢ်ဟဲထီၣ်လၢပသးကံၢ်ပူၤဒီး တမၤကဆှီဘၣ်ပနီၢ်ခိဘၣ်န့ၣ်လီၤ. တၢ်မၤသံပှၤကညီ, တၢ်လၢတၢ်မၤသံပှၤကညီန့ၣ်န့ၣ် တမ့ၢ်တၢ်လၢအဂ့ၤစ့ၢ်ကီးဘၣ်. ပှၤတဂၤ အတမၤကမၣ်နၤတၢ်နီတမံၤဘၣ်. ပှၤတဂၤအတၢ်ဒဲးဘးတအိၣ်နီတမံၤဘၣ်. ဒီးနကွၢ်တမုာ်ဘၣ်. နကကူၣ်သံကူၣ်ဆါ ကူၣ်မၤဟးဂီၤအီၤ, ကူၣ်သံအီၤန့ၣ်န့ၣ်န့ၣ်, ပှၤတဂၤန့ၣ်န့ၣ် မ့ၢ်သံန့ၣ်န့ၣ် လၢနဂီၢ်န့ၣ်န့ၣ် နမၤတၢ်တသ့နီတမံၤဘၣ်. အဝဲန့ၣ်န့ၣ်န့ၣ် ကဲဝဲဒၣ် နကူၣ်တၢ်တကဆှီဘၣ်လၢနသးကံၢ်ပူၤ. အဃိသတးန့ၣ်န့ၣ် ပကဘၣ်သ့ပလီၢ်သးလၢ တၢ်မၤသံလိာ်သးကဒဲကဒဲ. အဃိသတးမုၢ်မဆါတနံၤညါအံၤ ပပှၤကလုာ်ပပှၤကညီသ့ၣ်တဖၣ် ခီဖျိသးလၢအတၢ်သန့ၤသးလၢထူလၢယွၤတအိၣ်ဘၣ်, ဒီးတၢ်သန့ၤသးလၢထူလၢယွၤအဂံၢ်ဘါကၢ်အဃိ, ဒ်သိးမ့ၢ်တၢ်ကူၣ်အၢမ့ၢ်ဂ့ၤ, တၢ်မၤကမၣ်မုၣ်မၤကမၣ်ခွါမ့ၢ်ဂ့ၤ, တၢ်ဟုၣ်တၢ်ဘျၣ်မ့ၢ်ဂ့ၤ, တၢ်မၤသံပှၤကညီမ့ၢ်ဂ့ၤ, အိၣ်ထီၣ်ဝဲဒၣ်လၢအသးကံၢ်ပူၤဒွဲၣ်ပူၤလီၤ. အဃိသတးတဂ့ၤဘၣ်. တၢ်အဲၣ်ဘံၣ်အဲၣ်ဘၢ, တၢ်လၢတၢ်အဲၣ်ဘံၣ်အဲၣ်ဘၢန့ၣ်န့ၣ် ကစၢ်ယွၤသးဘၣ်အၢဝဲစ့ၢ်ကီးလီၤ. တဂ့ၤဘၣ်. နအိၣ်ဒီးနမါ, နအိၣ်ဒီးနဝၤ, ကစၢ်ယွၤတ့လီၤဒၣ် နီၢ်တဂၤကၠီတဂၤလီၤ. မုၣ်ဒီးခွါလီၤ. ကစၢ်ယွၤတအဲၣ်ဝဲဒၣ်လၢ နဟံးနမါ ဒီဒူၣ်ဒီထၢတဂ့ၤဘၣ်. မ့မ့ၢ်လၢမ့ၢ်လီၤဖးတဂၤ ဟံးလၢအသီတဂၤဒုးဂ့ၤ, လီၤဖးတဂၤ ဟံးလီၤလၢအသီတဂၤဟံးဂ့ၤ, အဒိ, နအိၣ်ဒီးနမါ နအိၣ်ဒီးနဝၤ, နမါဒီးနဝၤန့ၣ် အဲၣ်နၤဒိၣ်မး, ဒီးနတၢ်သူၣ်တီသးတီ သူၣ်လိာ်သးဘျၢလၢ နဒီမါဝၤဖီခိၣ်မ့ၢ်တအိၣ်ဘၣ်ဒီး, နမ့ၢ်လဲၤလၢတၢ်မၤလီၢ်မ့ၢ်ဂ့ၤ, နအိၣ်လၢဟံၣ်မ့ၢ်ဂ့ၤ, နကွၢ် Facebook မ့ၢ်ဂ့ၤ, နမ့ၢ်ထံၣ်န့ၢ်မုၣ်ဖိဃံဃံလၤလၤဖိတဂၤ, မ့မ့ၢ်အပိာ်ခွါဖိလၢအတဲအသ့သ့လီၤအဲၣ်လီၤကွံတဂၤ, နသးမ့ၢ်အိၣ်ဒီး နမ့ၢ်မၤကမၣ်အီၤ, ဒီးမ့ၢ်ဒၣ်နအဲၣ်ဘၢနဝၤလီၤ. မ့ၢ်ဒၣ်တၢ်နအဲၣ်ဘၢနမါလီၤ. တၢ်အဲၣ်ဘံၣ်အဲၣ်ဘၢန့ၣ်န့ၣ် ခီဖျိသးလၢ ပမ့ၢ်တန့ၢ်ပသးလၢထူလၢယွၤဘၣ်ဒီး, ပမ့ၢ်တပာ်ဒိၣ်ယွၤဘၣ်ဒီး, မ့ၢ်တၢ်ဟဲထီၣ်လၢပကံၢ်ပူၤဒွဲၣ်ပူၤဒီး, တမၤကဆှီဘၣ်ပနီၢ်ခိဘၣ်န့ၣ်လီၤ. မ့ၢ်လီၤန့ၣ် တၢ်သူၣ်ကွံသးကွံ, တၢ်အၢတၢ်သီ, တၢ်လီတၢ်ဝဲ, တၢ်သူၣ်ကွံသးကွံအီၤန့ၣ်န့ၣ် စံးဒၣ်န့ၣ်န့ၣ်, ပှၤတနီၤနီၤအီၤန့ၣ်န့ၣ်န့ၣ်, အဝဲသးကွံပှၤလၢအဃၢၤတၢ်, အဒိ, နကလဲၤထီၣ်လၢနသကိးတဂၤဟံၣ်, နကထံၣ်ဒၣ်နသကိးတဂၤ, အမါတဂၤဒိၣ်ထီၣ်ပိာ်မုၣ်ဂ့ၤမး, ဃံဃံလၤလၤ, တဒူၣ်တဒ့, တပိၢ်တပၢ်, ဒီးခုမး, နကထံၣ်ဘၣ်မါဒီး နမ့ၢ်သးလီသးကွံဘၣ်မါန့ၣ်န့ၣ်, မ့ၢ်ဒၣ်နမၤကမၣ်ယွၤအတၢ်သိၣ်တၢ်သီလီၤ. ဒီးနကလဲၤထီၣ်လၢပှၤဟံၣ်ပူၤ, နကထံၣ်ဝဲဒၣ်ပှၤပျဲၢ်တဂၤခုဒိၣ်မး, မၤတၢ်လၢဟံၣ်ပူၤကကနးနး, နကလီကီလီသးကွံပှၤ, ပှၤပျဲၢ်တဂၤ ကဲထီၣ်နမၤကမၣ်ဝဲဒၣ် ယွၤတၢ်သိၣ်တၢ်သီ ဒီး ပှၤတဂၤအကျိၣ်အိၣ်စ့အိၣ်ဒီဒူၣ် အိၣ်ဒီးမီတီၤကူမီတီၤကါ, ပထံၣ်ဘၣ်ပှၤတနီၤနီၤ အဖိမုၣ်ပာ်တၢ်အဲၣ်တီ, အဖိမုၣ်တၢ်အဲၣ်တီန့ၣ် မ့ၢ်ဒၣ်အဖှီၣ်, ကဟံးဝဲလၢပှၤဖှီၣ်ဝဲန့ၣ် အမိၢ်အပၢ်တဘၣ်သးဘၣ်, အမိၢ်အပၢ်ဘၣ်သးလၢပှၤကဲဒိၣ်, လၢပှၤကျိၣ်အိၣ်စ့အိၣ်လၢအိၣ်ဒီးမီတီၤကူမီတီၤကါ အိၣ်ဒီးမီတီၤစဲကဲ အဝဲန့ၣ်န့ၣ်မ့ၢ် တမ့ၢ်တၢ်အဲၣ်အနီၢ်ကီၢ်ဘၣ်, မ့ၢ်ဝဲဒၣ် တၢ်သးကွံပှၤလၢပဃၢၤအတၢ်လီၤ. အဃိသတးန့ၣ်န့ၣ် မ့ၢ်တၢ်အၢထီၣ်လၢ ပကံၢ်ပူၤဒွဲၣ်ပူၤဒီးတမၤကဆှီပနီၢ်ခိဘၣ်န့ၣ်လီၤ. ဒီးပထံၣ်ဘၣ်လၢ ပှၤတနီၤနီၤအဖိမုၣ်သ့ၣ်တဖၣ် အတၢ်အိၣ်မူဒီးသကဲးပဝးဘၣ်ဟးဂီၤဒီးအါမးန့ၣ်လီၤ. တၢ်ဒုၣ်ဒွဲၣ်လၢ တၢ်ပာ်ထီၣ်ထီ မ့ၢ်လီၤန့ၣ် တၢ်ပာ်ထီၣ်ထီပသး, ဒီးပကဲထီၣ်ပှၤကညီတဂၤန့ၣ်န့ၣ် ပတဘၣ်ပာ်ထီၣ်ထီပသးစ့ၢ်ကီးဘၣ်. တၢ်လၢပပာ်ထီၣ်ထီပသးန့ၣ်န့ၣ် တဂ့ၤဘၣ်. ပမ့ၢ်ပာ်ထီၣ်ထီပသးန့ၣ်န့ၣ် လံာ်စီဆှံတဲဝဲ ပှၤလၢအပာ်ထီၣ်ထီသးန့ၣ် မုၢ်တနံၤကဘၣ်တၢ်ဆီၣ်လီၤလီၤ. ပတဘၣ်ပာ်ထီၣ်ထီပသးဘၣ်, ပတဘၣ်ပာ်ဒိၣ်ပသးဘၣ်. ပအီၣ်အိၣ်ဂ့ၤတအိၣ်ဂ့ၤ, ပကျိၣ်အိၣ်ဂ့ၤ စ့အိၣ်ဂ့ၤတအိၣ်ဂ့ၤ, ဖှီၣ်ဂ့ၤ, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ဃူတၢ်ဖိး, ဘၣ်အိၣ်ဒီးတၢ်ဖံးဘၣ်ခိၣ်တုၤသိးထဲသိးလီၤ. ပှၤတနီၤနီၤအစ့မ့ၢ်အိၣ်ဒီး တမၢခံမၢ တကလးခံကလးဒီးမီတီၤကါသီသီ ထံၣ်လီၤတယီၢ်န့ၣ်န့ၣ်, ပှၤလၢအဖှီၣ်နီတမံၤအီၤ ဆံးနီတမံၤအီၤန့ၣ်န့ၣ်, လဲၤတဲအီၤဒီးအီၤန့ၣ်န့ၣ် ကွၢ်ဝဲမ့ၢ်တဖျါလၢၤဘၣ်. ပှၤဖှီၣ်ဖိယာ်ဖိန့ၣ် ကွၢ်တလီၤတဘျီဃီလီၤ. တၢ်လၢတၢ်ပာ်ထီၣ်ထီသးန့ၣ်န့ၣ် တဂ့ၤဘၣ်. မ့ၢ်လီၤန့ၣ်န့ၣ် တၢ်ကူၣ်တဘၣ် တၢ်ကူၣ်တဘၣ်ဘၣ်တဖၣ်န့ၣ် ဟဲထီၣ်ဝဲလၢအပူၤလီၤ. လၢပှၤကညီသးကံၢ်ပူၤန့ၣ်လီၤ. ကယဲၢ်တၢ်အၢတဖၣ်အံၤ ခဲအံၤဟဲထီၣ်လၢပပူၤဒီး မၤတကဆှီဘၣ်ပှၤကညီလီၤ. မ့ၢ်အဒီပုၢ်ဝဲၢ်သ့ၣ် အဃိသတးန့ၣ်န့ၣ် မၤကူးအဆၢဒိၣ် 7 အဆၢဖိ 20, 21, ဒီးစံးဝဲဒၣ်, တၢ်လၢဟဲထီၣ်လၢပှၤကညီအပူၤန့ၣ် မၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အအၢတဖၣ်, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်သူၣ်ကွံသးကွံ, တၢ်အၢတၢ်သီ တၢ်လီတၢ်ဝ့ၤ, တၢ်လုၢ်ကိလုၢ်ကပာ်, တၢ်လီတၢ်ဝ့ၤန့ၣ်န့ၣ် ပလံၣ်တၢ်လီတၢ်တဂ့ၤစ့ၢ်ကီးဘၣ် ဒီပုၢ်ဝဲၢ်သ့ၣ်. တၢ်လၢပကဲထီၣ်ပှၤကညီန့ၣ်န့ၣ် ပကဘၣ်ကတိၤတၢ်လၢတၢ်မ့ၢ်တၢ်တီ, တၢ်လိၣ်တၢ်ဘျၢ, မ့မ့ၢ်န့ၣ်တဲလၢမ့ၢ်, မ့တမ့ၢ်ဘၣ်န့ၣ်တဲလၢတမ့ၢ်ဘၣ်. ပလံၣ်တၢ်လီတၢ်, ပလီတၢ်ဝ့ၤတၢ်န့ၣ်န့ၣ် တဂ့ၤစ့ၢ်ကီးဘၣ်. တၢ်လုၢ်ကိလုၢ်ကပာ်, တၢ်လၢတၢ်လုၢ်ကိလုၢ်ကပာ်စံးယါန့ၣ်န့ၣ် ပှၤအီသံးအီတၢ်မူၤတၢ်ဘှီး, အီမူၤသးလၢသံး, မူၤလီၤဘျးလီၤဘျဲ, ဒီးသူတၢ်မူၤတၢ်ဘှီး အါတလၢသ့ၣ်တဖၣ်န့ၣ်န့ၣ် ကစၢ်ယွၤတအဲၣ်ဝဲစ့ၢ်ကီးဘၣ်. တၢ်သးကါ, တၢ်သးကါစံးဒၣ်န့ၣ်န့ၣ် တၢ်သးကါတၢ်ဒုၣ်ဒွဲၣ်, တၢ်သးကါဒီးတၢ်ဒုၣ်ဒွဲၣ်န့ၣ်န့ၣ် ပသးဘၣ်အၢပှၤကညီ, ဒီးပဟးဒုၣ်ဒွဲၣ်ပှၤကညီ, ပဟးတဲအၢတဲသီတဲလီၤရၢၢ်လီၤစၢၢ်ပှၤကညီ, ဒီးတဲဆီၣ်ဘံၣ်ဆီၣ်ဘၢပှၤကညီ, တၢ်သ့ၣ်တဖၣ်န့ၣ်တဂ့ၤဘၣ်. ပမ့ၢ်တဲန့ၣ် ပဘၣ်တဲလၢအလီၢ်ဒီးပတီတၢ်ဝဲလီၤ. အလီၢ်မ့ၢ်တအိၣ်ဘၣ်န့ၣ် ပတဲနၢၤပှၤကညီ တဲဆီၣ်ဘံၣ်ဆီၣ်ဘၢ ပသးဘၣ်အၢပှၤကညီ ပဒုၣ်ဒွဲၣ်ပှၤကညီ တၢ်သ့ၣ်တဖၣ်န့ၣ်တဂ့ၤဘၣ်. ကစၢ်ယွၤတအဲၣ်ဘၣ်. တၢ်လုၢ်ကိလုၢ်ကပာ် တၢ်သးကါ တၢ်ဒုၣ်ဒွဲၣ် တၢ်ပာ်ထီၣ်ထီသး တၢ်ကူၣ်တဘၣ်ဘၣ်တဖၣ်န့ၣ် ဟဲထီၣ်လၢပပူၤ လၢပှၤကညီသးကံၢ်ပူၤန့ၣ်လီၤ. ကယဲၢ်တၢ်အၢတဖၣ်အံၤ ခဲလၢာ်ဟဲထီၣ်လၢပပူၤဒီး မၤတကဆှီဘၣ်ပှၤကညီန့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တအိၣ်လၢပပူၤဘၣ်န့ၣ်န့ၣ် ပကဲသူဒီးစ့သူဒီးကီလီၤ. ပကဲပှၤဂ့ၤပှၤဝါလီၤ. တၢ်သ့ၣ်တဖၣ်န့ၣ်န့ၣ် မ့ၢ်အိၣ်လၢပကံၢ်ပူၤဒွဲၣ်ဒီးန့ၣ်န့ၣ် ပကဲပှၤဘၣ်အၢဘၣ်သ့တဂၤလီၤ. အဃိန့ၣ်န့ၣ် စီၤကပီၤလဲၣ် အဲၣ်ဒိးတဲ သူၣ်စၢ်သးဘီၣ်လၢအဒိၣ်ထီၣ် အဒိၣ်ထီၣ်လီၤအဲၣ်လီၤကွံတဖၣ် သူၣ်စၢ်သးဘီၣ်လၢမုၢ်မဆါတနံၤညါလၢအဒိၣ်ထီၣ်လၢ အဒိၣ်ထီၣ်ဂ့ၤဂ့ၤလီၤအဲၣ်လီၤကွံသ့ၣ်တဖၣ် ဘၣ်ဟးဂီၤလၢတၢ်တကဆှီဘၣ်သ့ၣ်တဖၣ်အံၤအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ်န့ၣ် မ်သူၣ်စၢ်သးဘီၣ်လၢဒိၣ်ထီၣ်လၢခံသ့ၣ်တဖၣ်အံၤ ကပလီၢ်သးဒီး ကဟးဆှဲးဝဲဒီး ကအိၣ်မူဂ့ၤဂ့ၤဒ်တၢ်ဘၣ်ယွၤအသးတက့ၢ်. ဆီကပီၤလဲၣ်လဲၣ်ကအဲၣ်ဒိး တဲသုပူဖိတယုၢ် တဘျီ ပှၤဒီပုၢ်ဝဲၢ်အိၣ်ဝဲဒၣ်ခံဂၤ ဒီး တၢ်ပိာ်ခွါဖိန့ၣ်န့ၣ် အဝဲမံၤဒၣ်လၢဖဲး, ဒီးအဒ့မုၣ်ဖိတဂၤန့ၣ်မံၤလၢယနဲန့ၣ်လီၤ. တနံၤတခီန့ၣ်န့ၣ် ဖဲးဒီးယနဲဖိခံဂၤန့ၣ် လိာ်ကွဲဝဲဒၣ်လီၤ. လိာ်ကွဲလၢဟံၣ်ခီၣ်ထံးန့ၣ်န့ၣ် ဟံၣ်အိၣ်ဘူးဒၣ်ဒီး မုၢ်ဂၤသးပှၢ်တဂၤဟံၣ်, အိၣ်ဘူးဒၣ်ဒီးမုၢ်ဂၤသးပှၢ်ဟံၣ်ဒီး မုၢ်ဂၤသးပှၢ်န့ၣ်သးပှၢ်လံ. မုၢ်ဆါခီန့ၣ်န့ၣ် ဟးထၢဖှိၣ်ဒၣ်သ့ၣ်မုၢ်ဒ့, ဟးထၢဖှိၣ်ဒၣ်သ့ၣ်မုၢ်ဒ့လီၤန့ၣ် ဟဲက့ၤပာ်ဒၣ်လၢဟံၣ်ခီၣ်ထံး, ထၢဖှိၣ်ဒၣ်သ့ၣ်မုၢ်ဒ့လီၤန့ၣ်န့ၣ် ဟဲက့ၤပာ်ဒၣ်သ့ၣ်မုၢ်ဒ့လၢဟံၣ်ခီၣ်ထံးလီၤန့ၣ် အဝဲ အိၣ်မုၢ်ဆါခီလီၤန့ၣ်န့ၣ် ဝဲဒွးလီၤဒၣ်ဒီးအစ့န့ၣ်တဘးတဘး, အစ့န့ၣ် မၤန့ၢ်ဒၣ်တဘးတဘးတဘး အဘီဘီန့ၣ် ဒွးလီၤအစ့တဘ့ၣ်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 . တၢ်တနံၤန့ၣ် ဖဲးတဂၤန့ၣ်န့ၣ် ကွၢ်ဝဲဒၣ်န့ၣ်န့ၣ် မုၢ်ဂၤတဂၤအံၤ ဒွးလီၤဒီးစ့တဘ့ၣ်တဘ့ၣ်တဘ့ၣ် ကွၢ်တမုာ်ဘၣ်နၤ, တၢ်အၢတၢ်သီဟဲနုာ်လီၤလၢ ဖဲးအသးကိၢ်ဃဲနၤ, ဖဲးကွၢ်မုၢ်ဂၤတဂၤတမုာ်ဘၣ်, မုၢ်ဂၤတဂၤန့ၣ် တတဲဘၣ်တၢ်နီတမံၤဘၣ်, တမၤဘၣ်တၢ်နီတမံၤဘၣ်. အဝဲတဲအဒ့မုၣ်ယနဲန့ၣ်, ယနဲဧၢ တဲဝဲ, တဟါညါအံၤ တဲဝဲဒၣ်, ပကလဲၤမၤလီၤပြံပြါဝဲမုၢ်ဂၤအသ့ၣ်မုၢ်ဒ့ခဲလၢာ်လီၤ, မုၢ်ဂၤတဂၤန့ၣ် အသ့ၣ်မုၢ်ဒ့န့ၣ်, ပကထုးပြံပြါ ပကလဲၤတၢၤဝဲဒၣ်ခဲလၢာ်လီၤ, ယကွၢ်တမုာ်ဘၣ် တဲဝဲဒၣ်. မုၢ်လီၤဒီး အပုၢ်မုၣ်ယနဲအီၤဒီး တတဲနီတမံၤဘၣ် အိၣ်ဃဲလီၤ. မုၢ်တချုးဟါဘၣ် ဘၣ်ဖဲစနိကလီၤဆၢကတီၢ်န့ၣ် ဘှ့ၣ်လီၤန့ၣ်, စနိလီၤကယီကယီဆၢကတီၢ်, ပှၤမ့မ့ၢ်လၢ အဒ့မုၣ်ဖိယနဲအီၤဒီး သးအုးဝဲလၢအကၠီဖဲးန့ၣ်န့ၣ်, ကလဲၤတၢၤကွံာ်ဝဲဒၣ်မုၢ်ဂၤအသ့ၣ်မုၢ်ဒ့ဒီး အဝဲကရီလဲၤဆိလၢအကၠီမဲာ်ညါလီၤ. အဝဲကရီလဲၤဆိလၢအကၠီမဲာ်ညါလီၤန့ၣ်န့ၣ်, အဝဲ ကလဲၤပာ်ဖှိၣ်န့ၢ်ဝဲဒၣ်မုၢ်ဂၤအသ့ၣ်မုၢ်ဒ့န့ၣ်န့ၣ်, လၢအဒၢးကိညါပူၤလီၤန့ၣ် ကလဲၤဆွံလီၤဝဲဒၣ်, ကလဲၤပာ်န့ၢ်ဝဲဒၣ်ဒ်သိးအကၠီ သုတလဲၤမၤပြံပြါတဂ့ၤအဂီၢ်, အဝဲလဲၤ ယနဲဖိလဲၤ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 လီၤန့ၣ် လဲၤတုၤလီၤန့ၣ်န့ၣ်, နၢ်ဟူဒၣ်မုၢ်ဂၤတဂၤ အတၢ်ဘါယွၤနီၤ, အဝဲဘါယွၤလီၤန့ၣ်ကိးဒီး, အိလၢမူခိၣ်ပပၢ်ဧၢ, တဲဒၣ်, ပၢ်ကစၢ်ယွၤဧၢ, မၤစၢၤဘၣ်လၢယၤတက့ၢ်. ယသ့ၣ်မုၢ်ဒ့န့ၣ်န့ၣ် အိၣ်ထဲစှၤကီၢ်လီၤ. ဒ်သိးဒီးယကမၤကဲၤလီၤမ့ၣ်အူဒီး ယကဆိးလၢာ်ယသး, ဒီးဟ့ၣ်လီၤဘၣ်ယသ့ၣ်မုၢ်ဒ့ဝဲအံၤ, ဒ်သိးယကဆိးလၢာ်ယသး, တုၤလၢယဖိခွါဟဲက့ၤတက့ၢ်. ယဖိခွါလဲၤမၤတၢ်မၤ, ယဖိခွါဟဲက့ၤမ့ၢ်တုၤန့ၣ်န့ၣ် ယဖိခွါကဟဲက့ၤကၠီန့ၢ်အစ့ဒီဒူၣ်, ဒီးယကအိၣ်ဘီၣ်အိၣ်ညီဘၣ်လၢယဖိခွါအလၤကပီၤလီၤ. ယဖိခွါဟဲက့ၤတတုၤဒံးဘၣ်ဆၢကတီၢ်, ယသ့ၣ်မုၢ်ဒ့န့ၣ် ဆိၣ်ဂ့ၤဘၣ်န့ၢ်ယၤတက့ၢ်. အဝဲမုၢ်ဂၤတဂၤဃ့ဘါထုကဖၣ်လီၤ. ယနဲန့ၣ်နၢ်ဟူဝဲတဘျီဃီဒီး အသးလီၤကတုာ်ဘၣ်အသးလီၤန့ၣ်, လီၤကမၢကမၣ်လီၤ ဟဲက့ၤစံၣ်ဝဲဒၣ်လီၤ. ဟဲက့ၤစံၣ်လၢဟံၣ်လီၤ ဟဲက့ၤတဲဘၣ်ဝဲဒၣ်အကၠီဖဲန့ၣ်လီၤ. ကၠီဧၢ တဲဝဲဒၣ်, ယလဲၤလီၤန့ၣ်န့ၣ်, ယနၢ်ဟူလၢမုၢ်ဂၤတဂၤန့ၣ်န့ၣ် အဘါတၢ်, ဘါထုကဖၣ်ကိးအိၣ်လၢမူခိၣ်ပၢ်ဧၢ, ယသ့ၣ်မုၢ်ဒ့န့ၣ်န့ၣ် အိၣ်ထဲစှၤလီၤ. မ်နကအိၣ်ဒီးယၤဆိၣ်ဂ့ၤယၤ, ဒီးမၤကလၢၤန့ၢ်ယၤတုၤလၢယဖိခွါဟဲက့ၤ, ဒီးယဖိခွါန့ၣ်န့ၣ် လဲၤမၤတၢ်မၤ, ဟဲက့ၤတတုၤဒံးဘၣ်. ဖဲန့ၣ်န့ၣ် နမ့ၢ်လဲၤမၤလီၤပြံလီၤပြါဝဲမုၢ်ဂၤတဂၤသ့ၣ်မုၢ်ဒ့န့ၣ်န့ၣ်, မုၢ်ဂၤန့ၣ်ကတူၢ်ဘၣ်သးဒ်လဲၣ် ကၠီန့ၣ်, ပမၤတၢ်အံၤန့ၣ်တဂ့ၤဘၣ်. ဖဲန့ၣ်ဆၢကတီၢ်န့ၣ်န့ၣ်, ဖဲန့ၣ်န့ၣ် ကနၣ်ထံယၤလီၤဒီးအမဲာ်သၣ်လီၤမှဲ ပှၤဝဲတဲဒ့မုၣ်ဘၣ်ဒီးယၤအံၤ ယဆိကမိၣ်တၢ်အၢတၢ်သီဝဲဒုးတဘၣ်လၢၤဘၣ်, တဂ့ၤလၢၤဘၣ်. အဃိသတးန့ၣ်န့ၣ် တကြၢးဘၣ်, အဃိသတးပကဘၣ်ဘှီဝဲလီၤ. အဃိသတးန့ၣ် ဝဲတဲ ဒ့မုၣ်ဧၢ, ဝဲတဲမိၢ်မိၢ်ဒီးပၢ်ပၢ်ဟ့ၣ်လီၤပှၤလၢ အဝဲကိၣ်ပှ့ၤန့ၣ်န့ၣ် ပစူၤခါန့ၣ်န့ၣ် ပကလဲၤပှ့ၤန့ၢ်ဝဲဒၣ်မုၢ်ဂၤ အတၢ်နုၢ်ထံတပူ ဒီးပကလဲၤပှ့ၤန့ၢ်အီၤဒီးကိၣ်ပာ်မီၣ်, ပကလဲၤပှ့ၤန့ၢ်အီၤဒီးသွဲၣ်လးတထၢၣ်, ဒီးပကလဲၤပာ်န့ၢ်အီၤလၢအပဲတြီခီၣ်ထံးလီၤ. တဲလိာ်သးဒီပုၢ်ဝဲၢ်ခံဂၤန့ၣ်လီၤဒုး အဝဲအမိၢ်အပၢ်ဟ့ၣ်အီၤကိးပှ့ၤသ့ၣ်တဖၣ်န့ၣ် လဲၤပှ့ၤဒၣ်ကိးပာ်မိၢ်, လဲၤပှ့ၤဝဲဒၣ်တၢ်နုၢ်ထံ, လဲၤပှ့ၤဒၣ်သွဲၣ်လၢတထၢၣ်, ဒီးလဲၤပာ်လီၤဝဲဒၣ်လၢမုၢ်ဂၤအပဲတြီခိၣ်ထီၣ် ဒီးဟဲက့ၤကဒါလီၤ. ဟဲက့ၤကဒါလီၤန့ၣ် တဲဒ့မုၣ်, ဒ့မုၣ်ဧၢ, တၢ်ဂ့ၢ်ဆိကမိၣ်လၢအအၢအသီလၢအတဂ့ၤဘၣ်လၢ ဟဲထီၣ်လၢယသးပူၤဒီးယခိၣ်နူာ်ပူၤသ့ၣ်တဖၣ်န့ၣ်, စးထီၣ်လၢမုၢ်တနံၤညါဒီးခါဆူညါန့ၣ်န့ၣ်, ယတဆိကမိၣ်နီတဘျီလၢၤဘၣ်, တဲဝဲဒၣ်, ယကဘှီလီၤက့ၤယတၢ်အိၣ်မူလီၤ. အဃိသတးန့ၣ်န့ၣ် အဝဲဆၢတဲာ်လီၤသး, မုၢ်ဝါထီၣ်န့ၣ်န့ၣ် မုၢ်ဂၤသးပှၢ်ကုၢ်အီၤတဲကျဲလီၤထံၣ်ဝဲဒၣ်လၢတၢ်နုၢ်ထံကိးပာ်မိၢ် ဒီးသွၣ်န့ၣ် အိၣ်လၢဟံၣ်မဲာ်ညါအဃိသတးန့ၣ်န့ၣ်, အဝဲစံးထီၣ်ပတြၢၤဝဲဒၣ်ကစၢ်ယွၤလီၤ. အဃိသတးန့ၣ်န့ၣ်န့ၣ် ဖိသၣ်ဖိခံဂၤအံၤန့ၣ်န့ၣ် ဘှီလီၤဝံၤအတၢ်အိၣ်မူဒီး တၢ်အိၣ်မူလၢအတဂ့ၤတဝါဘၣ်သ့ၣ်တဖၣ်န့ၣ်န့ၣ် တဆိကမိၣ်ဝဲလၢ အခိၣ်နူာ်ကိးပူၤနီတဘျီလၢၤဘၣ်. အဃိသတးန့ၣ်န့ၣ်န့ၣ် ဒ့မုၣ်ဒ့ခွါ ပုၢ်ဝဲၢ်နီၢ်ကၠီမုၢ်ဂၤဖါတံၢ် ပကဲထီၣ်ပှၤကညီန့ၣ်န့ၣ်န့ၣ် ပတၢ်အိၣ်မူပူၤန့ၣ်န့ၣ် တၢ်ဆိကမိၣ်လၢအအၢအသီလၢတကဆှီဘၣ်ဒီးတဂ့ၤဘၣ်သ့ၣ်တဖၣ်န့ၣ်န့ၣ် တကြၢးလၢပဆိကမိၣ်လၢပခိၣ်နူာ်ကိးပူၤဘၣ်. ပကဘၣ်ဆိကမိၣ်တၢ်လၢအဂ့ၤအဝါဒီး တၢ်လဲၤထီၣ်လဲၤထီ, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ဒီးပကဘၣ်အဲၣ်ပှၤလၢပဃၢၤ, ဒ်သိးပအဲၣ်လီၤပကစၢ်သးန့ၣ်လီၤ. အဃိသတးန့ၣ်န့ၣ် ပူဖိဝဲအံၤန့ၣ်န့ၣ် ကတၢၢ်ဝဲဒၣ်ဖဲဖဲအံၤလီၤ. အဃိသတးန့ၣ် မ်နသုကသ့ၣ်နီၣ်ထီၣ်က့ၤ မၢ်ကူးအဆၢဒိၣ် 7 ဆၢဖိ 20 တုၤလၢ 21 စံးဝဲဒၣ်, တၢ်လၢဟဲထီၣ်လၢပှၤကညီပူၤန့ၣ် မၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အၢအၢတဖၣ်, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်သူၣ်ကွံသးကွံ, တၢ်အၢတၢ်သီ, တၢ်လီတၢ်ဝ့ၤ, တၢ်လုၢ်ကိလုၢ်ကပာ်, တၢ်သးကါ, တၢ်ဒုၣ်ဒွဲၣ်, တၢ်ပာ်ထီၣ်ထီပသး, တၢ်ကူၣ်တဘၣ်ဘၣ်တဖၣ်န့ၣ် ဟဲထီၣ်အိၣ်လၢအပူၤ, လၢပှၤကညီအသးကံၢ်ပူၤန့ၣ်လီၤ. ကယဲၢ်တၢ်အၢတဖၣ်အံၤ ခဲလၢာ် ဟဲထီၣ်လၢပပူၤဒီး မၤတကဆှီဘၣ်ပှၤကညီလီၤ. အဃိသတးန့ၣ်န့ၣ် ပကဘၣ်ဘှီလီၤပတၢ်အိၣ်မူ, ပကဘၣ်ဘှီလီၤပသကဲးပဝး. ပှၤတနီၤနီၤကဆိကမိၣ်ဝဲဒၣ် ပှၤတဂၤန့ၣ်န့ၣ်န့ၣ် အအၢအသီ ဒ်အံၤဒ်နုၤ, ဒီးကဆိကမိၣ်ဆံးဝဲဒၣ်, ဒီးဆိကမိၣ်လၢတၢ်ဘှီလီၤတၢ်အိၣ်မူတန့ၢ်ဘၣ်. တၢ်လၢပှၤဟီၣ်ခိၣ်ဖိ, ပှၤတၢ်ဒဲးဘးဖိလၢ တဂၤန့ၣ်န့ၣ် နဆိကမိၣ်ဆံးအီၤတန့ၢ်ဘၣ်. မုၢ်တနံၤအဝဲမ့ၢ်သ့ၣ်ညါပီၢ်ယၢ်လီၤက့ၤအသးဒီး အဝဲမ့ၢ်တူၢ်လိာ်က့ၤကစၢ်ခရံာ်, ဒီးမ့ၢ်ဒိးစူၢ်ဒိးဘျၢသးလၢထံဒီး မ့ၢ်ကဲထီၣ်က့ၤခရံာ်အဖိဒီး ခရံာ်မ့ၢ်ပှ့ၤက့ၤအီၤလၢသွံၣ်စီဆှံန့ၣ်န့ၣ်န့ၣ် အဝဲန့ၣ်န့ၣ်မ့ၢ် တၢ်လီၤကမၢကမၣ်ဖးဒိၣ်တခါလီၤ. မုၢ်မဆါတနံၤညါအံၤ လီၤဆီဒၣ်တၢ်လၢ ပှၤခရံာ်ဖိသ့ၣ်တဖၣ် အါဒၣ်တက့ၢ် ခရံာ်တိလီၤ. ခရံာ်အစ့န့ၣ်န့ၣ် တအိၣ်ကဒီးဘၣ်. အိၣ်အါတက့ၢ်လၢခရံာ်တူာ်ခရံာ်တာ်သ့ၣ်တဖၣ်လီၤ. ဘၣ်မနုၤအဃိလၢခရံာ်အတူာ်လဲၣ်န့ၣ် ပမ့ၢ်က့ၤကွၢ်ကဒါဝဲ တုၤလၢမ့မ့ၢ်ပကဲထီၣ်ဘၣ်ခရံာ်ဖိတဂၤ, ဒီးပစူၢ်က့ၤနာ်က့ၤယွၤဒီး ပဒိးဘျၢပသးလၢထံ, ဒီးပသ့ကဆှီက့ၤ ပတၢ်အိၣ်မူပသကဲးပဝးလၢ နီၢ်ခိသ့ၣ်တဖၣ်ဒီး ပလဲဂ့ၤပတၢ်အိၣ်မူလၢနီၢ်သး, ဒီးပကဲထီၣ်က့ၤဘၣ်ခရံာ်ဖိတဘျီဃီ ပကဘၣ်ဆိကမိၣ်တၢ်ဒီးပသးန့ၣ်န့ၣ် ကဘၣ်လဲၤပတီၢ် ဒ်သိးဒီးကစၢ်ခရံာ် အတၢ်ဆိကမိၣ်အသိးလီၤ. ဒီး ပှၤခရံာ်ဖိတနီၤနီၤ ကထံၣ်ဝဲဒၣ်သ့ၣ်ကစၢ်တဂၤ, ပှၤအီသံးဖိတဂၤ ပျၢ်ကျဲဒီးမဲာ်မူလၢသ့ၣ်လီၤ. ဒ်သိးဒီး ပှၤအီသံးဖိတဂၤမူလၢသ့ၣ်ဒီး ဟးလၢကျဲဒီးလီၤဃံလီၤဃိးဆၢကတီၢ်, ပှၤအီသံးဖိတဂၤဟဲတဲအါဒီးဒီး အဝဲကဆိကမိၣ်ဝဲလၢအသးဝံၤ မ့မ့ၢ်ကတဲဘၣ်, ပှၤတဂၤန့ၣ် တပျၢ်ကျဲဘၣ် တနၢကျဲဘၣ်, သ့ၣ်ကစၢ်, ဘံယၤကစၢ်, ပှၤဝဲန့ၣ်န့ၣ် မ့ၢ်သံန့ၣ်ယါတက့ၤဘၣ်လၢမူခိၣ်ဘီမုၢ်ဘၣ်. ပှၤခရံာ်ဖိတနီၤနီၤန့ၣ်န့ၣ် ကတဲဒ်န့ၣ်ကအိၣ်လီၤ. ပှၤခရံာ်ဖိလၢအတဲဒ်န့ၣ်သ့ၣ်တဖၣ်န့ၣ်န့ၣ်န့ၣ် မ့ၢ်ခရံာ်တက့တခီလီၤ. တမ့ၢ်ခရံာ်ဒီဖျၢၣ်ဘၣ်. မ့မ့ၢ်အဲၣ်ပၢၢ်တၢ်န့ၣ်န့ၣ်န့ၣ် တက့န့ၣ်လီၤ. တမ့ၢ်အဲၣ်ပၢၢ်တၢ်ဒီဖျၢၣ်ဒံးဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် ပှၤကညီတဂၤန့ၣ်န့ၣ် အဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ်န့ၣ် နကွၢ်တလီၤအီၤတန့ၢ်ဘၣ်, နဆိကမိၣ်ဆံးအီၤတန့ၢ်ဘၣ်, ဒီးနထံၣ်အတၢ်ကမၣ်စ့ၢ်ကီးတသ့စ့ၢ်ကီးဘၣ်. ပကဲထီၣ်ပှၤဟီၣ်ခိၣ်ဖိန့ၣ် လၢပအိၣ်ဖျဲၣ်လီၤဖုၣ်န့ၣ် ပကဲထီၣ်စ့ၢ်ကီးပှၤတၢ်ဒဲးဘးဖိတဂၤလီၤ. ဒီးပှၤအီသံးဖိတဂၤန့ၣ်န့ၣ် မုၢ်တနံၤန့ၣ်န့ၣ် နမ့ၢ်လဲၤတဲအီၤလၢနၤ နတပျၢ်ကျိပျၢ်ကဲ နကဲသုးကစၢ်ပယီၤကစၢ်ဒီး အဝဲမ့ၢ်ဆှးလၢနဃိဒီး အဝဲမ့ၢ်ပီၢ်ယၢ်လီၤက့ၤအသးဒီး အဝဲမ့ၢ်က့ၤတူၢ်လိာ်က့ၤခရံာ်ဒီး အဝဲမ့ၢ်ကဲထီၣ်ကဒါလၢပှၤခရံာ်ဖိန့ၣ်န့ၣ် အတၢ်အိၣ်မူန့ၣ်န့ၣ် ဘၣ်သ့ၣ်သ့ၣ်ကဂ့ၤနီၢ်မနုၤလဲၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် တၢ်လၢပကဲထီၣ်ပှၤခရံာ်ဖိတဂၤန့ၣ်န့ၣ် ပဟးတဲနါစိၤ ဟးတဲအၢတဲသီ ပှၤလၢပဃၢၤတန့ၢ်လၢၤတက့ၢ်ဘၣ်. ပကဘၣ်ပလီၢ်ပသးလၢတၢ်ကိးမံၤဒဲးလီၤ. ပမ့ၢ်တဲအၢတဲသီန့ၣ်န့ၣ် ပှၤအီသံးဖိ ပှၤဖှီၣ်ဖိယာ်ဖိ ပှၤဘျၢထံမ့ၢ်ဂ့ၤ တဘျၢထံမ့ၢ်ဂ့ၤ, ပှၤခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ, မ့ၢ်ဝဲဒၣ်ကစၢ်ယွၤအစုတၢ်ဘၣ်တ့ဒ်သိးသိးလီၤ. ပတဲဆါတန့ၢ်ဘၣ်, ပကွၢ်တလီၤတန့ၢ်ဘၣ်, ပကွၢ်ဖုထံဖုထီတန့ၢ်ဘၣ်. ပကဘၣ်ပာ်ဝဲဒၣ်တၢ်ဒုးယဲဒုးပတီၢ်ဒ်သိးသိးလီၤ. ဘၣ်ဆၣ် နမ့မ့ၢ်ကိးလီၤလၢပှၤခရံာ်ဖိန့ၣ်န့ၣ် နသးန့ၣ် ကဘၣ်ကဆှီဒ်သိး ကစၢ်ယ့ၣ်ၡူးခရံာ်ဒီး နကဘၣ်လဲၤလၢခရံာ်အကျဲမးဒီး နကတုၤလၢတၢ်အုၣ်က့ၤခီၣ်က့ၤဒီး တၢ်မူအထူအယိာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢ ပပှၤခရံာ်ဖိသ့ၣ်တဖၣ်အဂီၢ် လၢမုၢ်တဟါညါအံၤလီၤ. အဃိသတးန့ၣ်န့ၣ် မ်ပှၤဒိကနၣ် တၢ်သ့ၣ်တဖၣ်ကိးဒံနီၢ်ဂၤဒဲး, မ့ၢ်ဂ့ၤလၢသုဂီၢ်ဒီးဟံးန့ၢ်, မ့ၢ်ကမၣ်ဒီးဘှီဘၣ်, မ့ၢ်လီၤတဲာ်ဒီးထၢပှဲၤ, မ့ၢ်တဂ့ၤဘၣ်ဒီးတၢ်ဂ့ၢ် မ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. မ့ၢ်စီၤကပီၤလဲၤလဲၤတၢ်ဆၢဂ့ၤဆၢဝါသုလီၤ. တၢ်ဘျုးလီၤ.